ကဲ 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 ဂီၤနံၤဟါနၤလၢအဂ့ၤ သမူသကိး ပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါခဲလၢာ်, မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်န့ၣ် မ့ၢ်ဝဲဒၣ်တၢ်ဆၢဂ့ၤဆၢဝါသုလီၤ. တနံၤညါအံၤ တဟါညါအံၤ ယအဲၣ်ဒိးတဲဝဲဒၣ်တၢ်ဂ့ၢ်တၢ်ကျိၤ တၢ်ကစီၣ်ဖိ တယုၢ်ဖိခံယုၢ်ဖိန့ၣ်လီၤ. တၢ်ကစီၣ်တၢတၢတခါ KNLA ဒီး PDF ခးလိာ်အသးလၢသုးက့လွံၢ် ဒီး PDF ပှၤသံဝဲဒၣ်ခံဂၤန့ၣ်လီၤ. အဝဲန့ၣ်တၢတခါ, ဒီးခံခါတခါ အဝဲ တၢ်လၢယအဲၣ်ဒိးတဲန့ၣ် သုးက့နွံမၤဖၢဆၣ်ဖၢဆၣ်ဘၣ်ဆၣ်သနာ်က့န့ၣ် အလီၢ်ခံလဲၤဝဲဒၣ်လီၤ. ဒီးဆူညါတခါ ယအဲၣ်ဒိးတဲဝဲဒၣ် တၢ်ဂ့ၢ်တၢ်ကျိၤလၢအဂၤတခါန့ၣ်ဒ်လဲၣ်န့ၣ် ပယီၤအသုးခိၣ်လၢတၢ်မၤမူ အသဲအူလၢပှၤဖီၣ်န့ၢ်အီၤ မဟါတဂၤန့ၣ် ဒီးခဲအံၤန့ၣ် ခီဖျိလၢ အဝဲသ့ၣ်တဖၣ်န့ၣ် ပကတဲလဲၣ်န့ၣ် အဝဲအတၢ်မၤသ့ၣ်တဖၣ်န့ၣ် ပှၤမၤနီၣ်မၤဃါအီၤဝံၤဒီး ပှၤက့ၤတဲဖျါထီၣ်က့ၤဝဲဒၣ်အဂ့ၢ်န့ၣ်လီၤ. တၢ်မၤခိၣ်ခိၣ် အတၢ်စံၣ်စိၤတဲစိၤန့ၣ်လီၤ. ဒီးဆူမဲာ်ညါတခါန့ၣ် တနံၤညါအံၤ အဝဲ AA မ့ၢ်နီၤ ပကတဲလၢအဝဲန့ၣ် ရၢၢ်ခၢၣ်တၢ်ဒီး ရၢၢ်ခၢၣ်အသုးမုၢ်ဒိၣ် အသုးမုၢ် အနံၣ်ပှဲၤထီၣ်ဝဲဒၣ် 16 နံၣ် အံၤန့ၣ်လီၤန့ၣ် အဝဲတၢ်လၢယအဲၣ်ဒိးတဲအီၤ ဒီးတၢ်ကစီၣ်အဂုၤအဂၤသ့ၣ်တဖၣ်စ့ၢ်ကီး ကပိာ်ထွဲထီၣ်အခံန့ၣ်လီၤန့ၣ် အဝဲယအဲၣ်ဒိးတဲန့ၣ်လီၤ. တၢ်ဂ့ၢ်တၢ်ကျိၤတၢတၢတခါန့ၣ် ယလဲၤဟံးန့ၢ်လၢ ဒဝဲၢ်ဝါၡးအပူၤ ဒီးလၢဒဝဲၢ်ဝါၡးအပူၤန့ၣ် ကွဲးလီၤဝဲ ဒီးလၢအဝဲန့ၣ် KRC စ့ၢ်ကီး ကွဲးလီၤဝဲဒၣ်န့ၣ်လီၤ. အဝဲ တၢ်ဂ့ၢ်တၢ်ကျိၤန့ၣ်ကဲထီၣ်သးဒ်အံၤ, အဝဲ ခီဖျိလၢ KNLA သုးရ့ၣ် 12 ဒီး PDF သုးရ့ၣ်သ့ၣ်တဖၣ် ဖဲလၢအကလဲၤခးပယီၤဆၢကတီၢ်န့ၣ် တၢ်ဆဲးကျၢဆဲးကျိးဟီန့ၣ် ပကတဲလၢအဂံၢ်စၢ်, ခီပညီတၢ်ဆဲးကျၢဆဲးကျိးန့ၣ် ပကတဲလၢ communication န့ၣ် အဂံၢ်စၢ်မ့ၢ်နီၤ. အဃိသတးန့ၣ်ဒီး တၢ်ခးလိာ်သးန့ၣ်ကဲထီၣ်ဝဲဒၣ်, တၢ်ခးလိာ်သးဒီးကဲထီၣ်ဝဲဒၣ်အဃိသတးန့ၣ်ဒီး PDF ပှၤန့ၣ်သံဝဲဒၣ်ခံဂၤလီၤန့ၣ် အဝဲ ပကတဲလၢ ဒဝဲၢ်ဝါၡး ပာ်ဖျါထီၣ်ဝဲဒၣ်န့ၣ်လီၤ. ဒီးလၢတၢ်ကွဲးဒံးနၢ်ပၢၢ်ဟီန့ၣ် မ့ၢ်တုၤလဲၣ်တမ့ၢ်တုၤလဲၣ်, ဘၣ်တုၤလဲၣ်တဘၣ်တုၤလဲၣ်ခီဒီး ပတသ့ၣ်ညါဘၣ်. ဘၣ်ဆၣ်သနာ်က့န့ၣ် ပသ့ၣ်ညါက့ၤအီၤလီၤတံၢ်လီၤဆဲးတခါလၢ အဝဲန့ၣ်န့ၣ် သုးရ့ၣ် 12 ဒီးအဝဲန့ၣ်န့ၣ် အသုးဒ့ခိၣ်တဂၤတဲဖျါထီၣ်ဝဲဒၣ်လၢ ခီပညီန့ၣ် ဖဲသးအိၣ်ဟီၣ်ကဝီၤသ့ၣ်တဖၣ်န့ၣ် ပအဲၣ်ဒိးတဲလၢ ပှၤဖီၣ်တၢ်စုကဝဲၤတဖုလၢ်လၢ်န့ၣ် ခီပညီန့ၣ် မ့ၢ်ဘၣ်လဲၤဖံးသကိးမၤသကိးန့ၣ် ခီပညီန့ၣ် ကဘၣ်လဲၤအိၣ်လၢပကတဲ one command အဖီလာ်, ဒီးမ့ၢ်အဘူးကတၢၢ်ဒီးကဘၣ်မ့ၢ်လၢ joint command အဖီလာ်မ့ၢ်နီၤ. မ့ၢ်လွဲၢ်ဂၤကျိၤဂၤပူၤန့ၣ် တၢ်ဒုးတၢ်ယၤတၢ်အ့ၣ်လိာ်ဆိးက့န့ၣ် ကဲထီၣ်လိာ်အသး ကဒဲကဒဲန့ၣ်အိၣ်ဝဲ, ဒီးအဝဲန့ၣ်တုၤလၢကဲထီၣ်န့ၣ်ဘျီန့ၣ်န့ၣ် တၢ်ဘံဘူစၢၤသၢတၢ် လီၤမုၢ်လီၤဖးအိၣ်ထီၣ်ဝဲလီၤန့ၣ် အဝဲတဲစ့ၢ်ကီးန့ၣ်လီၤ. လၢအပူၤကွံာ်တဘျီန့ၣ် ခီဖျိလၢသးလဲၤခးပယီၤအဃိသတးဒီး PDF သ့ၣ်တဖၣ် လဲၤခးကဒါက့ၤတၢ်လၢတၢ်လီၢ်ခံအဃိသတးဒီး အဝဲန့ၣ်န့ၣ် တၢ်သဘံၣ်သဘုၣ်ကဲထီၣ်ဝဲဒၣ်န့ၣ်အိၣ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိးန့ၣ် တၢ်လၢ ပအဲၣ်ဒိးတဲဟီန့ၣ် တဘျီတခီၣ်န့ၣ် ပကတဲလၢပှၤ PDF န့ၣ် လဲၤခးပယီၤလၢတၢ်လီၢ်ခံလီၤန့ၣ် အဘၣ်န့ၣ်အိၣ်တခါ, နာ်က့ဟီဒီးတခါန့ၣ် အဝဲတၢ်ဂ့ၢ်တၢ်ပိာ်ထွဲန့ၣ် ဒ်အံၤ, တနီၤနီၤန့ၣ် ခီဖျိလၢအတကဲညီနုၢ်သုးဘၣ်ဒီး တမၤလိဝဲဒၣ်သုးဂ့ၢ်ဝီလီၤတံၢ်လီၤဆဲးဘၣ်. အဃိသတးန့ၣ် ပှၤကညီကဒဲကဒဲဒၣ်လဲာ်, ဒီးပယီၤကဒဲကဒဲဒၣ်လဲာ်န့ၣ် တုၤလၢထီၣ်တၢ်လီၢ်တၢ်ကျဲန့ၣ် အ့ၣ်လိာ်အသးကဒဲကဒဲန့ၣ်အိၣ်မး, အ့ၣ်လိာ်အသးကဒဲကဒဲန့ၣ် တၢ်ဂ့ၢ်မနုၤလဲၣ်န့ၣ် တၢ်ဂ့ၢ်န့ၣ်ကဲထီၣ်အသးဒ်အံၤ, ခီဖျိလၢအအိၣ်လၢတၢ်လီၢ်ခံသ့ၣ်တဖၣ်ဒီး တကွၢ်တၢ်လီၤတံၢ်လီၤဆဲးဘၣ်. ဒီးတဘျီတခီၣ်န့ၣ် ပကတဲလၢလဲၤထီၣ်ဒ်သိးပှၤတၢ်မဲာ်ညါဒီးလဲၤတဘူးစ့ၢ်ကီးဘၣ်. ဒီးအိၣ်လၢတၢ်လီၢ်ခံဒီးခးဘံၣ်မ့ၢ်ခးတ့ၢ်နၢ်ကျိဒီးအဝဲန့ၣ်န့ၣ် တၢ်လိာ်ကမံလိာ်ကမၣ်ကန့ၣ်အိၣ်စ့ၢ်ကီးမးနီၤ. အဝဲန့ၣ်မ့ၢ်ဒၣ်တၢ်လဲၤခီဖျိလီၤလၢပတလိၣ်တဲအဂ့ၢ်အကျိၤဘၣ်ဒီး ပှၤကိးဂၤဒဲးသ့ၣ်ညါလီၤ. ဒီးဒ်န့ၣ်အသိးန့ၣ် မ့ၢ်ကွၢ်က့ၤလၢ ဒဝဲၢ်ဝါအတၢ်ကွဲးဟီန့ၣ် ပှၤ comment အါဂၤမံၤလီၤ. ခီဖျိလၢယၤတဲအဝဲမ့ၢ်ဂ့ၤ ဒ်သိးခီပညီန့ၣ် ဒုးအ့ၣ်လိာ်ဝဲဒၣ် PDF ဒီး အဝဲန့ၣ်န့ၣ် KNLA န့ၣ်အိၣ် ဘၣ်ဆၣ်သနာ်က့န့ၣ် ပကွၢ်က့ၤလီၤတံၢ်လီၤဆဲးတခါလၢပှၤ interview က့ၤဝဲဒၣ် အဝဲန့ၣ်န့ၣ် သုးဒ့ခိၣ်တဂၤန့ၣ်အဃိသတးဒီး မ့ၢ်ဝဲဒၣ်တၢ်လီၤတံၢ်လီၤဆဲးတခါလၢပတဲအီၤသ့လီၤန့ၣ် အဝဲ တမ့ၢ်တၢ်လၢကမၣ်အီၤမးနီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢ ပအဲၣ်ဒိးတဲဒီးပအဲၣ်ဒိးပာ်ဖျါလီၤန့ၣ် ပုၢ်ဝဲၢ်သ့ၣ်တဖၣ်န့ၣ်လီၤ. အဝဲန့ၣ်တၢ်ကဲထီၣ်သးန့ၣ် ကဲထီၣ်သးမးမးက့ၤလီၤ. တမ့ၢ်ထဲအစိၤခဲအံၤဘၣ်မး လၢအစိၤလၢညါစ့ၢ်ကီးန့ၣ် အိၣ်ဝဲဒၣ်န့ၣ် ပတဲသ့လီၤ. ဒီး ဒ်န့ၣ်အသိးန့ၣ် ပမ့ၢ်ကွၢ်ကဒါက့ၤတၢ်လၢ နဖီၣ်တၢ်စုကဝဲၤဒ်သိးသိးလီၤ. နနမ့ၢ်တလဲၤဘၣ်လၢ one command န့ၣ် တဘျီတခီၣ်န့ၣ် clash န့ၣ်ကဲထီၣ် လၢ one command အဃိနာ်က့န့ၣ် တဘျီတခီၣ်န့ၣ် clash လၢ နလဲၤလၢတၢ်မဲာ်ညါ ယလဲၤလၢတၢ်မဲာ်ညါ နကျိဆၣ်အါ ယကျိဆၣ်အါ ယန့ၣ်ဒီးတဘျီတခီၣ်န့ၣ် ကဲထီၣ်အသး သ့စ့ၢ်ကီးလီၤမ့ၢ်နီၤ. အဝဲန့ၣ်တခါ, ဒီးပမ့ၢ်ကွၢ်က့ၤတပၤန့ၣ် ဒီးပှၤဒုးသကိးတၢ်လံဒီး တၢ်ဒုးတၢ်ယၤတဘံၣ်တဘုၣ်ဒီးတအိၣ်ဂီၢ်ထဲန့ၣ်ဘၣ်. သုးက့လွံၢ်ဃီဒီးမၤသးသိကုၢ်အိၣ်ပှၤအိၣ်ဒ်က့ၤ, တၢ်လီၢ်တၢ်ကျဲဒီးလဲၤဒ်က့ၤ, ဒီးပကတဲလၢပှၤအိၣ်ဒၣ်ဖုအါက့ၤ, နတစိၢ်ဖိန့ၣ် ပထံၣ်ဘၣ်လၢ တၢ်ကစီၣ်န့ၣ်ဟးထီၣ်လၢ ခးလိာ်အသးလံ, အ့ၣ်လိာ်အသးလံ, ယါလိာ်အသးလံ, ဒီးမ့ၢ်ဒ်လဲၣ်ဂ့ၤဒ်လဲၣ်ဂ့ၤဒီး ပတသ့ၣ်ညါအီၤတၢ် ဘၣ်မနုၤဒီးပလဲၤတတုၤဘၣ်, ဒီးပကယါဝဲဒၣ် တၢ်အိၣ်သးန့ၣ် တဘၣ်ခဲလၢာ်ဘၣ်. ဒီးခဲအံၤန့ၣ် လီၤလီၤဆဲးန့ၣ် ဒ်သိးပယီၤခီန့ၣ် ကပၢဘၣ်က့ၤဝဲဒၣ်ကျဲမုၢ်ဖးဒိၣ်အဂီၢ်န့ၣ် ပထံၣ်ဘၣ်လၢ အဝဲ ပကတဲလၢ အဝဲထိဝဲဒၣ်သုးကျိၤ, ထိသုးကျိၤဒီး ထိလံ လၢန့ၣ်ခီဒီး အဝဲန့ၣ်န့ၣ် ပှၤခံဖုဃီဒီး ခးကမူၣ်ခးကမၣ်လိာ်သး အ့ၣ်လိာ်တိၢ်နါသးဒီး ကဲထီၣ်တၢ်ခွဲးတၢ်ယာ်, ဒီးကဲထီၣ်ဝဲဒၣ်တၢ် ဂံၢ်တၢ်ဘါလၢမီၤစိရိၤအဂီၢ်လီၤန့ၣ် အဝဲန့ၣ်န့ၣ် ပှၤကိးဂၤဒဲးသ့ၣ်ညါဒီး ပှၤကိးဂၤဒဲးနၢ်ပၢၢ်လီၤ. အဝဲန့ၣ်ခီဒီးတၢ်မ့ၢ်တၢ်တီလီၤမး နမၤမ့ၢ်တလိၤဒီးကဲထီၣ်တၢ်ဂံၢ်တၢ်ဘါလီၤ. ဒီးအဂၤတခါန့ၣ် ယအဲၣ်ဒိးတဲလဲၣ်န့ၣ် လၢယက့ၤကွၢ်ကဒါက့ၤလၢကၠီၣ်စွၤအ page အပူၤ ဒီးလၢကိၣ်သဲအ page အပူၤ ဒီးလၢအဝဲန့ၣ်န့ၣ် ပကတဲလၢ Snow Queen အတၢ်ကစီၣ်အပူၤသ့ၣ်တဖၣ်န့ၣ် အဝဲခီဖျိလၢပှၤက့ၤခးလိာ်အသးဒီးအဝဲ PDF ကဒဲကဒဲန့ၣ် အဝဲစံးဝဲဒၣ်ဒ်လဲၣ်န့ၣ် ပ ခီပညီန့ၣ် KNLA ပကတဲလၢ KNU သောင်းကျန်းသူန့ၣ် အဝဲမၢသံအီၤဝဲဒၣ် PDF သ့ၣ်တဖၣ် ဟီဝဲလၢတၢ်မဲာ်ညါ ဒီးမၤတရီတပါဝဲ မၢသံဝဲဒၣ် တဲဝဲဒၣ်ကလုာ်ကလုာ် ဒ်သိးလၢ PDF သ့ၣ်တဖၣ်န့ၣ် အသိၣ်ကလီၤဘှံးသးကလီၤဘှံး အသိၣ်ကဆံးလီၤ အသးကဆံးလီၤ အသိၣ် သု ခီပညီန့ၣ် အသးတဟီၣ်လၢကပၢၢ်ဆၢတၢ်အဂီၢ်န့ၣ် သုတအိၣ်လၢၤတဂ့ၤအဂီၢ်န့ၣ် ပထံၣ်ဘၣ်လၢအဝဲသ့ၣ်တဖၣ်န့ၣ် အတၢ်မၤအကျိၤအကျဲသ့ၣ်တဖၣ်န့ၣ် အတၢ်မၤလၢကမၤလီၤဖးတၢ်န့ၣ် အဝဲသ့ၣ်တဖၣ်န့ၣ် တလီၢ်လီၢ်န့ၣ် အဝဲကွဲးလီၤဝဲလီၤ. ဒီးတုၤလၢတၢ်ကဲထီၣ်အသးဒ်ဘျီလၢမ့ၢ်စ့ၢ်ကီးတၢ်ခွဲးတၢ်ယာ် ဂ့ၢ်ဖးဒိၣ်လၢအဂီၢ်လၢ အကမၤလီၤဖးတၢ်အဂီၢ်န့ၣ်လီၤ. လၢတၢ်ဂ့ၢ်အဃိသတးန့ၣ်န့ၣ် အဝဲပှၤဖီၣ်တၢ်စုကဝဲၤလၢ KNLA မ့ၢ်ဂ့ၤ KNDO မ့ၢ်ဂ့ၤ ပှၤတဖုဂ့ၤတဖုဂ့ၤ ဒ်သိးလၢ PDF မ့ၢ်ဂ့ၤ ဒ်သိး မိၢ်မ့ၢ်ဂ့ၤ ပှၤတဖုမ့ၢ်ဂ့ၤတဖုမ့ၢ်ဂ့ၤန့ၣ် အဝဲကြၢးလၢ ကပလီၢ်ပသိၣ်ပလီၢ်သး ဒီးကြၢးလၢကပာ်သူၣ်ပာ်သး ဒီးကြၢးလၢအဝဲန့ၣ်န့ၣ် ကဘၣ်ကတီၤဆိအသးလၢတၢ်ဂ့ၢ်ဝဲအံၤန့ၣ်လီၤန့ၣ် အဝဲတၢ်လၢပအဲၣ်ဒိးတဲန့ၣ်လီၤ. ဒီးဆူမဲာ်ညါတခါ အဝဲဒ်န့ၣ်အသိးစ့ၢ်ကီးလီၤ လၢသုးက့လွံၢ်တဖၣ်န့ၣ် မ့ၢ်ကွၢ်က့ၤန့ၣ် တၢ်ဂံၢ်ဆူၣ်အိၣ်ဒီဒူၣ်ဒီထၢမး လၢတၢ်ပာ်ဖှိၣ်မၤသကိးလၢ PDF မ့ၢ်ဂ့ၤ လၢ KNLA မ့ၢ်ဂ့ၤ ဒီးတဖုဂ့ၤတဖုဂ့ၤလီၤ ခဲလၢာ်ခဲဆ့တၢ် သုးက့လွံၢ်န့ၣ် တၢ်လီၢ်လဲၢ်အဃိသတးန့ၣ် အိၣ်ဂ့ၤဒီးဒဝဲၢ်ဒီးနိၣ်အမ့ၢ်တၢ်မနုၤဒီဒူၣ်ဒီထၢ ဒ်ပယီၤတဘၣ်တလၢာ်ဘၣ် လၢပယီၤဘၣ်ဆၢဒီး ပယီၤထီၣ်လီၤ. ဒီးဒ်သိး KTLA မ့ၢ်ဂ့ၤ ခီပညီဖံးသကိးမၤသကိးတၢ်န့ၣ် အိၣ်မးတနီၤမးနီၤ. အဃိသတးန့ၣ်ဒီးကဲထီၣ်တၢ်ဂံၢ်တၢ်ဘါလီၤ. ဒီးဖဲမုၢ်ဂီၤန့ၣ် အဝဲဖဲမဟါ တၢ်ကစီၣ်န့ၣ်ဟးထီၣ်ဝဲဒၣ် လၢကီၢ်သီတပၤန့ၣ် ပယီၤအယဲၢ်မးနီၤ ပယီၤအပၢၤကီၢ် ပိာ်ထီၣ်လၢအခံဒီးကါတခိၣ်လၢဟးထၢတၢ်ခိတၢ်သွဲ ဟးဒၣ်ခ့ပှၤန့ၣ် တအါတဂီၢ်က့ဘၣ် ကဟးဖဲလွံၢ်ဂၤယဲၢ်ဂၤလီၤ. ဒီးအဝဲန့ၣ်န့ၣ် ဟးဒၣ်ဖဲလွံၢ်ဂၤယဲၢ်ဂၤန့ၣ် ပှၤခိးလီၤအခိၣ်လၢကျဲမုၢ်လါ အခိၣ်ဘၢၣ်စၢၤ ဒီးပှၤခးအီၤ ပှၤခးအီၤဒီး ပှၤခိးနၤ နဟးလၢကါဒုး ပှၤခိးနၤ ပှၤခးနၤဒုး နဒွးဘၣ်ဝဲန့ၣ် ဒီးပှၤမၤန့ၢ်ဒၣ်လံာ်အလဲၢ် ပှၤမၤန့ၢ်ဒၣ်ကျိဝၣ် ဒီးပှၤမၤန့ၢ်ဒၣ်အလီၢ်အလၤ ဒီးပှၤမၤန့ၢ်ဒၣ်တၢ်ဂီၤတၢ်ဖီသ့ၣ်တဖၣ်ခဲလၢာ်န့ၣ် အဝဲတၢ်ကစီၣ်ပာ်ဖျါအီၤစ့ၢ်ကီးဝဲဒၣ်န့ၣ်လီၤ. ဒီးပှၤမၤန့ၢ်စ့ၢ်ကီးဒီး အမိၢ်ထးဖိတခိၣ်န့ၣ် ယကွၢ်န့ၣ် အဆၣ်အါယါသံ အိၣ်ဒီဒူၣ်ဒီထၢနီၤ. အဃိသတးန့ၣ်ဒီး မ့ၢ်ဝဲဒၣ်တၢ်တခါလၢ ပအဲၣ်ဒိးပာ်ဖျါနီၤ တၢ်ဂံၢ်စၢ်ဒုးအိၣ်ခး သုးက့လွံၢ်ပှၤဒုးတၢ်န့ၣ် ခဲလၢာ်န့ၣ် တၢ်ဂံၢ်စၢ်အိၣ်တခါလၢ အကစၢ်ဒၣ်ဝဲကဒဲကဒဲခးလိာ်အသးတခါန့ၣ် ကဲထီၣ်တၢ်လီၤဘၣ်ယိၣ် ဒီးနာ်က့ပလဲၤတတုၤဒုး ပတဲဒ်လဲၣ် ပကယဲၢ်တဘၣ်ဘၣ် အဝဲသ့ၣ်တဖၣ်အိၣ်ဃီန့ၣ် အချဲး ခီပညီတၢ်ဘၣ်ဂုာ်ဂုာ် complicated ခီပညီတၢ်သဘံၣ်သဘုၣ် အတၢ်အ့ၣ်လိာ်တိၢ်နါတၢ် တဃူတဖိးအိၣ်ဒ်လဲၣ်ဒ်လဲၣ်တၢ် ပကယဲၢ်တဘၣ် ပလဲၤတတုၤလၢအအိၣ်ဘၣ် ဒီးပကယဲၢ်တဘၣ်ဘၣ်. နမ့ၢ်ကနၣ်လၢနံၣ်ပၤတဲတမံၤ PDF တဲတမံၤ လၢန့ၣ်ဟီ KNU တဲတမံၤ ဒ်န့ၣ်လွဲဂၤပူၤပူၤဒ်န့ၣ် နာ်က့ဒီးပဆၢမုၢ်လၢ်လၢဆူမဲာ်ညါဒီး အဝဲန့ၣ်ကမ့ၢ်တၢ်တမံၤဃီ ဒီး ကိးသကိးလၢအဝဲန့ၣ် ပကတဲ umbrella တဘ့ၣ်ဃီဖီလာ်လၢတၢ်ဒုးသကိးဝဲဒၣ်သုးမီၤစိရိၤဒီး မ့ၢ်ဝဲဒၣ်တၢ်လၢ ပအဲၣ်ဒိးတဲ ဒီးပအဲၣ်ဒိးမုၢ်လၢ်န့ၣ်လီၤ. အဝဲန့ၣ်တခါ ဒီးဆူညါတခါ ယအဲၣ်ဒိးဖးဒၣ် တၢ်ဂ့ၢ်တၢ်ကျိၤန့ၣ် Salween Press ကွဲးလီၤဝဲဒၣ်လၢမုၢ်ဂီၤလံ. နာ်က့ဒီးလီၢ်ခံန့ၣ် အဝဲတုၤဒၣ်လဲာ်လၢ KIC န့ၣ်ကွဲးလီၤဝဲ အဝဲသံကွၢ်ဒၣ်ဖုပဒိၣ်အီၣ်မီၣ်အ့ ဘၣ်ဃးလၢအဝဲန့ၣ်န့ၣ် နလၢမဟါတနံၤလံ People's Spring ကွဲးလီၤဝဲဒၣ်န့ၣ် ပယီၤလၢအဝဲန့ၣ်န့ၣ် ဘၣ်ဃးလၢ ကျီၢ်ကတံၢ် ပကတိၤလၢဆါယွၤသ့ၣ် မြို့နယ် န့ၣ် အဝဲဘၣ်ဃးလၢ လဝက မ့ၢ်ဂ့ၤ ပၢၤကီၢ်မ့ၢ်ဂ့ၤ က့ၤလီၤကွံာ်န့ၣ်အမ့ၢ်ဧါန့ၣ် နကဟီဒုးအဝဲဒုး ဖုအီၣ်မီၣ်အ့ဟီန့ၣ် တဲဖျါဝဲဒၣ်လၢက့ၤ ပှၤတဲဝဲဒ်န့ၣ်မ့ၢ် ဘၣ်ဆၣ်သနာ်က့န့ၣ် သးဝဲလၢပဒိၣ်တပၤဟီဒုး သးတထုးထီၣ်လံာ်ထုးထီၣ်လဲၢ်ဒံးဘၣ်. ဘၣ်ဆၣ်နာ်က့ပှၤဟ့ၣ်ပလီၢ်တၢ် ဒ်န့ၣ်ခီဒီးကမ့ၢ်ဒၣ် သုးက့ခိၣ်ဧါ ဒ်လဲၣ်ခီဒီး သးတသ့ၣ်ညါဘၣ်. နာ်က့ဒီး ထဲတမံၤခီဒီး လၢသးဟီၣ်ကဝီၤန့ၣ် သးတအဲၣ်ဒိးလၢပယီၤတၢ်ဒိၣ်စိကအိၣ်ထဲန့ၣ်ဘၣ်န့ၣ် အဝဲတဲဖျါစ့ၢ်ကီးလီၤ. ဒီးမ့ၢ်ကွၢ်က့ၤဆါယွၤသ့အဂ့ၢ်အကျိၤန့ၣ် အဝဲပယီၤစးထီၣ်ဝဲဒၣ် ခီပညီန့ၣ် ပကတဲလၢ စီမံကိန်း ဘၣ်ဃးလၢအဝဲန့ၣ်န့ၣ် ပကတဲသူဝဲဒၣ် ဒ်သိး ခီပညီန့ၢ်ဆဲးထီၣ်ဝဲဒၣ်တၢ်လီၢ်တၢ်ကျဲဝံၤဒီး ဆီလီၤဝဲဒၣ်ယၤတယၤ ခီပညီဆီလီၤဝဲဒၣ် အတၢ်ပၢတၢ်ပြးအဂီၢ်န့ၣ် အဝဲစးထီၣ်အဖဲ 2014 အဖဲပှၤမၤစ့စွါယၤခါဒီးတၢ်လီၢ် ခီပညီတၢ်လီၤပတုာ် ဖဲတၢ်လီၤပတုာ်အဆၢကတီၢ်ဒီးအဝဲသ့ၣ်န့ၣ် အဝဲစးထီၣ်ဝဲဒၣ်တၢ်ပၢတၢ်ပြးလၢအမ့ၢ်ဝဲဒၣ် ပကတဲဆီလီၤဝဲဒၣ်ဝ့ၢ် ဆါယွၤသ့အဝ့ၢ်န့ၣ် ကဲထီၣ်သီသီဖိလီၤ. လၢညါန့ၣ်အိၣ်ဒၣ် ဗျူဟာ ဒီးသုးလီၤမ့ၢ်နီၤ. နာ်က့န့ၣ် အဝဲ ဟဲဆီလီၤဝဲဒၣ် ဒီးပကတဲလၢဆှၢထီၣ်အပှၤန့ၣ်လီၤ. ဘၣ်ဆၣ်ဒီးလၢခံန့ၣ် တၢ်အိၣ်သးကလုာ်ကလုာ်အဃိသတးန့ၣ်န့ၣ် အဝဲပထံၣ်ဘၣ်လၢတၢ်ဆီၣ်သနံးအီၤကလုာ်ကလုာ်လၢပှၤပ့းအီၤလၢတၢ်အီၣ်တၢ်အီ ပှၤပ့းအီၤဒ်လဲၣ်ဒ်လဲၣ်ဒီး အဝဲတၢ်လီၤဆံးလီၤစှၤလီၤ. ဒီးတၢ်ကစီၣ်အီၤန့ၣ် တနီၤနီၤန့ၣ် ကွဲးဝဲဒၣ်လၢ ပယီၤန့ၣ် အဝဲကဆှၢလိာ်အသးလၢတၢ်ဂုၤတၢ်ဂၤန့ၣ် ဆှၢဝဲမၤပှဲၤအဂံၢ်ဘါန့ၣ် တန့ၢ်ထဲန့ၣ်ဘၣ်. နာ်လၢအပူၤကွံာ်န့ၣ် မၤပှဲၤဒၣ်လၢအပှၤအိၣ်လၢမဲာ်တဝီသ့ၣ်တဖၣ်န့ၣ် က့ၤမၤကဒါက့ၤဝဲဒၣ် က့ၤဆှၢအါထီၣ်ဝဲဒၣ်လၢဆါယွၤသ့န့ၣ် အိၣ်ဝဲဒၣ်တနီၤလီၤန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်န့ၣ် ဒီးတၢ်အီၣ်တၢ်အီတခီန့ၣ် ခီဖျိလၢပှၤတပျဲအီၤဘၣ်အဃိသတးန့ၣ်ဒီး ခီဖျိလၢပှၤတပျဲအီၤအဃိသတးန့ၣ်ဒီး အဝဲန့ၣ်န့ၣ် ကဘီယူၤစ့ၢ်ကီးန့ၣ် အတဟဲဆှၢန့ၢ်အီၤန့ၣ်လီၤ. ဒီးတၢ်လီၢ်တတီၤန့ၣ် မ့ၢ်ဝဲဒၣ်တၢ်လီၢ်လၢအဘူးကတၢၢ် ဒီး KNU အဌာနချုပ် ဒီးမ့ၢ်ဝဲဒၣ်တၢ်လီၢ်တတီၤလၢအဘူးကတၢၢ် ဒီးအဝဲန့ၣ်န့ၣ် KNU အဟီၣ် အဝဲၤလီၢ်ခိၣ်သ့ၣ်မ့ၢ်နီၤ. အဃိသတးန့ၣ်ဒီး ပှၤလၢအဟဲခးဝဲဒၣ် KNU အဝဲၤလီၢ်ခိၣ်သ့ၣ်အီၤဒီး ပှၤစံးဝဲဒၣ်လၢ အကမ့ၢ်ဝဲဒၣ် တၢ်လီၢ်တတီၤန့ၣ်လီၤန့ၣ် အဝဲတၢ်ကစီၣ်ဟးထီၣ်ပံဟးထီၣ်ပူ ဒီဒူၣ်ဒီထၢစ့ၢ်ကီးန့ၣ်လီၤ. ဘၣ်ဆၣ်ဒီးမ့မ့ၢ်လၢ Salween Press ကွဲးလၢခီန့ၣ် ကွဲးဝဲဒၣ်ဒ်အံၤ, ပယီၤလၢအအိၣ်တၢ်လၢအမၤတၢ်သ့ၣ်တဖၣ်န့ၣ် တအိၣ်လၢၤဘၣ်. ဘၣ်ဆၣ်ဒီးထဲတမံၤခီန့ၣ် အအိၣ်တီၢ်ဒၣ်လၢသုးလီၤဒီးသုးခီန့ၣ် အဝဲစံးဝဲဒၣ်လၢ သုးက့နွံခီန့ၣ် အိၣ်ဒီးတၢ်ဘံၣ်တၢ်ဘၢလၢတအဲၣ်ဒိးမၤဖျါဝဲဒၣ်ဘၣ်. ဘၣ်ဆၣ်သနာ်က့န့ၣ် ပှၤထီၣ်ဝဲဒၣ် တၢ်လီၢ်တၢ်ကျဲဒ်လၢ ကန့ၢ်အဂီၢ် ဒ်ကအိၣ်တ့ၢ်လီၤလၢမျးကယၤလၢစှၤလီၤ. ဒီးပှၤလဲၤတုၤလၢတၢ်ဝၣ်ကိလံ ပှၤဒွဲၣ်အူကွံာ်လံ အန့ၣ်တၢ်ကစီၣ်ကွဲးလီၤနီၤ လၢပယီၤကျိာ်န့ၣ်အိၣ်လံ ပှၤဒွဲၣ်အူလံ. ဒီးဒ်န့ၣ်အသိးန့ၣ် ဘၣ်ဆၣ်ဒီးတၢ်ဘၣ်ယိၣ်ဘၣ်ဘီဒိၣ်ဒိၣ်မုၢ်မုၢ်တခါလၢ အအိၣ်ထီၣ်ဝဲဒၣ်လၢ အဝဲသ့ၣ်တဖၣ်န့ၣ် မ့ၢ်တုၤလၢအနးနီၢ်ကီၢ်န့ၣ် မ့ၢ်ကကိးဖှိၣ် BGF လၢအဝဲန့ၣ် အတၢ်ကမၤစၢၤအီၤအဂီၢ်ဧါန့ၣ် အဝဲန့ၣ်တၢ်သံကွၢ်သံဒိးအိၣ်ထီၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးကစံးဝဲဒၣ်လၢမ့ၢ်ကမၤသးဒ်သိးအဝဲန့ၣ် ပှၤထီၣ်န့ၣ် မၠးဝတံၣ်ကန့ၢ်လီၤ. ဘၣ်ဆၣ်သနာ်က့န့ၣ် ခီဖျိလၢပယီၤဃ့တၢ်မၤစၢၤလၢ အဝဲ BGF အိၣ်န့ၣ်အဃိသတးဒီး ကဲထီၣ်ဝဲဒၣ်တၢ်ကီတၢ်ခဲတၢ်တံာ်တာ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး ယထံၣ်လၢ သရၣ်တဂၤ ဒီးတဲဝဲ ဒီးအခီပညီ အဲၣ်ဒိးတဲမ့ၢ်နီၤ, အဲၣ်ဒိးတဲလၢ ပှၤလီၤဆီဒၣ်တၢ်လၢ Salween Press တဖုဒီးမၤကွဲးဒ်လဲၣ် လၢကွဲးဆါလီၤ BGF တခါ ဒီးကွဲးဆါလီၤသုးက့နွံတခါဒီးမၤတၢ် လဲၤမၤကမၣ်ယီၤဒ်လဲၣ် လဲၤယတိၢ်တဘၣ်မ့ၢ်နီၤ, အဝဲန့ၣ်တဲဒ်န့ၣ်မ့ၢ်နီၤ. နဟီဒ် ယဲဒ်ယကတဲလၢ BGF မၤစၢၤအီၤဒီး ယတတဲဘၣ်, ယကတဲလၢ BGF တမၤစၢၤအီၤဒီး ယတတဲဘၣ်. ဘၣ်မနုၤယတထံၣ်လၢယမ့ၢ်ဘၣ်. တၢ်ကစီၣ်ခီဒုးကွဲးဝဲဒၣ်လၢ မ့ၢ်အတၢ်ကမၤစၢၤအီၤဧါ, မ့ၢ်အကကဲထီၣ်အသးသိမၠးဝတံၣ်ဧါန့ၣ် အဝဲတဲဝဲဒၣ်ဒ်န့ၣ်လီၤ. အကန့ၣ်မ့ၢ်ကွၢ်က့ၤန့ၣ် BGF နာ်က့န့ၣ် အိၣ်ဝဲသ့ဒီး အိၣ်ဝဲဘၣ်တခီ, အိၣ်ဝဲမ့ၢ်တသ့တဘၣ်ဘၣ်န့ၣ် ယဆိကမိၣ်သးတၢ်ကီတၢ်ခဲတၢ်ကွၢ်ဆၢၣ်မဲာ်န့ၣ် ကအိၣ်ဒီဒူၣ်ဒီထၢခဲန့ၣ် အဝဲဘၣ်ကွၢ်ဆၢၣ်မဲာ်ဒီး crisis ဒီးပတဲစ့ၢ်ခီမူန့ၣ် အိၣ်ဝဲကလုာ်ကလုာ်, တပၤဃီဒီးလၢအီၣ်လါ, တပၤဃီဒီးလၢ KNU, တပၤဃီဒီးလၢပယီၤ, တပၤဃီဒီးလၢအဟီၣ်ကဝီၤနာ်က့တၢ်အိၣ်ဒီး မ့ၢ် DKBA က့ PC က့အိၣ်ဒီဒီထၢ, အဃိသတးန့ၣ်ဒီး အိၣ်ဝဲဖးသံတခီ, နဒ် အဝဲဒ်ယအဲၣ်ဒိးတဲအီၤဒ်န့ၣ်လီၤ. အဃိသတးန့ၣ်ဒီး တၢ်လၢယအဲၣ်ဒိးတဲဝဲဒၣ်သုးက့နွံအတၢ်ဂ့ၢ်န့ၣ် မ့ၢ်ဒၣ်ဒ်န့ၣ်လီၤ. ဒီးဆူမဲာ်ညါတခါ ယအဲၣ်ဒိးတဲဖျါ ယအဲၣ်ဒိးတဲထီၣ်ဝဲဒၣ်လၢတခါဒ်လဲၣ်န့ၣ် အဝဲတၢ်လၢ သုးပယီၤအသုးခိၣ်လၢပှၤဖီၣ်န့ၢ်အီၤ မဟါအခးဆူၣ်ထီၣ်ခးပှၤလီၤ တဂၤလၢပှၤဖီၣ်န့ၢ်အီၤလၢအဝဲန့ၣ်န့ၣ် အ့ဒီးက့ဒီးပှၤဖီၣ်န့ၢ်အီၤဒၣ်ပျဲၢ် 160 70 တဂၤန့ၣ် ပှၤဝဲန့ၣ်န့ၣ် ပှၤက့ၤကွဲးလီၤက့ၤအဂ့ၢ်န့ၣ် မ့ၢ်ဝဲဒၣ် အိၣ်ဝဲဒၣ်တၢ်မၤခိၣ်ခိၣ်န့ၣ် ပကွၢ်က့ၤဒ်စ့ၢ်ယီၤကွဲးဝဲဒၣ်န့ၣ် တၢ်မၤခိၣ်ခိၣ်န့ၣ်မ့ၢ်ဝဲဒၣ် ခီပညီန့ၣ် လၢအပူၤကွံာ်မ့ၢ်နီၤ မ့ၢ်ဝဲဒၣ် ကီၢ်ပယီၤဒီဘ့ၣ်န့ၣ် ဟံးန့ၢ်ဝဲဒၣ်တၢ်ခွဲးတၢ်ယာ် န့ၢ်ဝဲဒၣ်တၢ်သဘျ့အဆၢကတီၢ်န့ၣ် တၢ်မၤခိၣ်ခိၣ်န့ၣ် ဖီထီၣ်ဝဲ ဒီးတၢ်မၤခိၣ်ခိၣ်န့ၣ် အဝဲမ့ၢ်ဟံးန့ၢ်ဝဲဒၣ်အဒိအတဲာ်လၢ ပျံၤသ့ကက့ၤနုာ်လီၤဒုးက့ၤအကီၢ်လၢ D-Day အဂီၢ်န့ၣ် ဖှဲးထီၣ်ဝဲဒၣ် ဒီးဟံးန့ၢ်ဝဲဒၣ်အမံၤန့ၣ်လီၤ. ဒီးပကွၢ်က့ၤလၢတၢ်မၤခိၣ်ခိၣ်န့ၣ်မ့ၢ်ဝဲဒၣ် ခီ ခီပညီန့ၣ် မ့ၢ်ဝဲဒၣ်သုးမုၢ်အဆိကတၢၢ် လၢကီၢ်ပယီၤပူၤန့ၣ် အဝဲပာ်ဃုာ်စ့ၢ်ကီးမ့ၢ်နီၤ. ဘၣ်ဆၣ်လၢပာ်ဃုာ်ဝဲဒၣ်ဒ်အံၤအဃိသတးန့ၣ်န့ၣ် ပမ့ၢ်ကွၢ်ကဒါက့ၤလၢ တၢ်မၤလီၤမုၢ်လီၤဖးဝဲဒၣ် ဘကဖ လၢပကိရူမးမ့ၢ်ဂ့ၤ, တၢ်ဒုးဝဲဒၣ် ဘကဖ ဗမာပြည်ကွန်မြူနစ်ပါတီ, ဒီးမၤသံဝဲဒၣ် ဗမာပြည်ကွန်မြူနစ်ပါတီ အခိၣ်နၢ်သိ သခင်စော်, သခင်သန်းထွန်း, သခင်တဘျုးဂၤ သခင်စောမတၤလဲၣ်, အဝဲန့ၣ်န့ၣ် ပှၤမၤသံတၢ်န့ၣ်မ့ၢ်ဒၣ် အဝဲပကတဲလၢ တၢ်မၤခိၣ်ခိၣ်အပှၤလဲလဲလီၤ. ဒီးဒ်န့ၣ်အသိးန့ၣ် ပှၤကညီဖိစ့ၢ်ကီးလၢဖဲ 1967, 68 ဖဲန့ၣ် ဒီးတုၤလၢ 70 ဖဲန့ၣ်န့ၣ်, ဒီး 75 ဖဲန့ၣ် ပထံၣ်ဘၣ်ဒ်သိးလၢအဘူးကတၢၢ် ဒ်သိးလၢ ဖုသးစ့မ့ၢ်ဂ့ၤဒီး ဖိလံၤလၢတၢ်သုးရ့ၣ် 10, 34 န့ၣ် အပှၤသ့ၣ်တဖၣ်န့ၣ် ဘၣ်သံဘၣ်ပှၢ်လၢ ကိရူမးန့ၣ် အါကတၢၢ်န့ၣ် အိၣ်ဒၣ်တၢ်မၤခိၣ်ခိၣ်လီၤ. ဒီးဒ်န့ၣ်အသိးန့ၣ် ပှၤကညီဖိဒူဖိသဝီဖိလၢ တၢ်မၤခိၣ်ခိၣ် မၤသံအီၤန့ၣ် အါကတၢၢ်န့ၣ်မ့ၢ်ဒၣ်တၢ်မၤခိၣ်ခိၣ်လီၤ. လၢအဝဲပကိရူမးတခီပၤန့ၣ် အဝဲန့ၣ်တၢ်စံၣ်စိၤတဲစိၤအိၣ်လီၤတံၢ်လီၤဆဲး, ဒီးတကးဒံးဘၣ်န့ၣ် ဖဲလၢအာဏာသိမ်း စစ်ကောင်စီ ထီၣ်ဝဲဒၣ်ဝံၤဝံၤသီသီဆၢကတီၢ်န့ၣ် ဖဲပှၤဆန္ဒပြဝဲဒၣ်လၢပကိတဲမ့ၢ်နီၤ ပကိမ့ၢ် အဆၢကတီၢ်န့ၣ် ပှၤသူၣ်ဘီၣ်သးစၢ်သ့ၣ်တဖၣ်န့ၣ် ပကတဲဆန္ဒပြလၢတၢ်အဲၣ်တၢ်ကွံ, ဆန္ဒပြလၢအဝဲန့ၣ်န့ၣ် တၢ်မုာ်တၢ်ခုၣ် လၢပှၤတဘၣ်သ့အာဏာဘၣ်န့ၣ် ပှၤဆန္ဒပြတၢ်န့ၣ် အိၣ်ဒၣ်လၢပှၤမုၢ်ဆ့ၣ်မုၢ်ဂီၤဒ်သိးပှၤကၠိဖိသ့ၣ်တဖၣ်လီၤ. ဘၣ်ဆၣ်သနာ်က့န့ၣ် ပှၤလၢအမၤသံဝဲဒၣ် ပှၤကညီဘၣ်ဒိဘၣ်ထံးသံပှၤ 80 ဘျဲၣ်ဒီးဘၣ်ဒိန့ၢ်ကအိၣ်လၢကယၤ လၢပကိအဝ့ၢ်ပူၤန့ၣ် အဝဲန့ၣ်န့ၣ်မ့ၢ်ဒၣ်တၢ်မၤခိၣ်ခိၣ်လီၤန့ၣ် အဝဲတၢ်ကစီၣ်အါထီၣ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိး ပှၤလၢအလဲၤထီၣ်ဝဲဒၣ်လၢစကဲတဲ, ပှၤလၢအလဲၤထီၣ်ဝဲဒၣ်လၢစကဲတဲ ဟ့ၣ်လီၤဝဲဒၣ်တၢ်ကလုၢ် ဒီးဒ်သိးအဒွဲၣ်အူသံပှၤကညီမ့ၢ်ဂ့ၤ, ဒီးဒ်သိးအခးသံဝဲဒၣ်ပှၤမုၢ်လံၤမုၢ်ပှၢ် ပှၤဖိဒံဖိသၣ်ခဲလၢာ် န့ၣ်မ့ၢ်ဝဲဒၣ်ပှၤ တၢ်မၤခိၣ်ခိၣ်, ဒီးဒ်န့ၣ်အသိးန့ၣ် လၢရခၢၣ်ကီၢ်စ့ၢ်ကီးလၢအလဲၤဒုးဒီး AA လၢဆူၣ်ဆူၣ်ကိၢ်ကိၢ်စ့ၢ်ကီး မၤသံမၤဝီတၢ်ဒွဲၣ်အူပှၤဟံၣ်ပှၤဃီန့ၣ် မ့ၢ်ဝဲဒၣ်တၢ်မၤခိၣ်ခိၣ် အတၢ်နဲၣ်လီၤအတၢ်မၤန့ၣ်လီၤ. ဒီးပကွၢ်က့ၤလၢပကိ အဝဲန့ၣ်စကဲတဲ သုးကျိၤလၢအလဲၤထီၣ်လၢအကိးဝဲဒၣ်လၢ ဘလိစ့ကၠီ, ဘလိစ့ကၠီန့ၣ် တၢ်မုၢ်ဃၢ်အသုးကျိၤန့ၣ်လီၤ. အဝဲန့ၣ်န့ၣ်မ့ၢ်ဒၣ်ဝဲတၢ်မၤခိၣ်ခိၣ်လီၤန့ၣ် အဝဲပှၤကွဲးဖျါအီၤစ့ၢ်ကီးန့ၣ်လီၤ. ဒီးဖဲလၢအဝဲန့ၣ်န့ၣ် တလါညါအံၤ လါထီၣ်ဝဲဒၣ် 8 သီ လါထီၣ် 9 သီမဟါကိၣ်န့ၣ် အဝဲပထံၣ်ဘၣ်လၢပယီၤ အသုးခိၣ်လၢအမ့ၢ်ဝဲဒၣ် သဲးနဲၣ်အူဧါ, အဝဲန့ၣ်အတၢ်မၤမူန့ၣ် ဘၣ်လၢအဝဲ MOD ဖီၣ်န့ၢ်အီၤဒီးအခ့အပှၤ အဃိသတးဒီးမ့ၢ်တၢ်သူၣ်ခုသးခုလၢကမျၢၢ်အဂီၢ် တမ့ၢ်ထဲ ပှၤသးခုလၢပကိတဲ ဟဲမကွ့တဲ စကဲတဲဘၣ်, လၢပှၤအိၣ်လၢပကိကယဲၢ်မ့ၢ်ပှၤလၢအကွၢ်ဆၢၣ်မဲာ်ဒီးတၢ်မၤခိၣ်ခိၣ်န့ၣ် သူၣ်ခုသးခုဝဲဒၣ် ဒီးပကတဲလၢ ပာ်ဖျါတၢ်သူၣ်ခုသးခုန့ၣ်လီၤန့ၣ် အဝဲပထံၣ်ဘၣ်နီၤ. အဃိသတးန့ၣ်ဒီး တၢ်မၤခိၣ်ခိၣ်န့ၣ် လၢစ့ၣ်ယီၤကွဲးဝဲန့ၣ် အဝဲန့ၣ်န့ၣ် ဖဲတၢ်ဒုးတၢ်ယၤန့ၣ် အပှၤသံဝဲဒၣ်လၢပကတဲလၢလဲၤဝဲဒၣ်လၢရခၢၣ်ကီၢ်န့ၣ် ကသံဝဲဒၣ်လၢပှၤ 600 တုၤလၢ 800, ဒီးဖဲမဟါကိၣ်န့ၣ် တၢ်ဒုးတၢ်ယၤန့ၣ် အပှၤကသံဝဲဒၣ်လၢ 400 တုၤလၢ 600, ဒီးပှၤဖီၣ်န့ၢ်သ့ၣ်တဖၣ်န့ၣ် ခဲလၢာ်န့ၣ် လၢာ်ထီၣ်ကၠီထီၣ်လီၤ. အဃိသတးန့ၣ်ဒီး မ့ၢ်ဝဲဒၣ်တၢ်တခါလၢ အဝဲန့ၣ်န့ၣ် ပအဲၣ်ဒိးတဲလၢ တၢ်လၢနမၤတၢ်အၢန့ၣ် ယံာ်ဒီးယံာ်ထီၣ်န့ၣ် အစၢဖျါ, ယံာ်ဒီးယံာ်ထီၣ်န့ၣ် အတဂ့ၤဘၣ်, ယံာ်ဒီးယံာ်ထီၣ်န့ၣ် အဝဲအစၢဟဲလီၤမ့ၢ်နီၤ. အဃိသတးန့ၣ်ဒီး မ့ၢ်ဝဲဒၣ်တၢ်တခါလၢပအဲၣ်ဒိးတဲဖျါန့ၣ် ပုၢ်ဝဲၢ်မိၢ်ပၢ်သရၣ်သမါ ဒ့မုၣ်ဒ့ခွါသ့ၣ်တဖၣ်ခဲလၢာ်လီၤ. အဃိသတးန့ၣ်ဒီး ကွၢ်ဆူမဲာ်ညါခီ မ့ၢ်အပှၤလၢကသူဝဲဒၣ် ဒ်လဲၣ်ဒ်လဲၣ်ဒီး တသ့ၣ်ညါဘၣ်မ့ၢ်နီၤ. လ့လ့ လၢညါန့ၣ် သူသူဝဲ အတၢ်လီၢ်ကခဲန့ၣ် ခိၣ်ခိၣ်န့ၣ်ထီၣ် ငါငါဒီးဆီဆီဟီဒီး တဒၢးဝဲဒၣ်လၢကရံၣ်နံၣ်ကီၢ်န့ၣ် အတၢ်ဘၣ်အီၤဖးနါလံ. အဃိသတးန့ၣ်ဒီး မ့ၢ်ဝဲဒၣ်တၢ်တခါလၢပအဲၣ်ဒိးတဲဖျါ ဒီးပအဲၣ်ဒိးဒုးသ့ၣ်ညါ လိာ်သး ဒီပုၢ်ဒီဝဲၢ် ဒီးမူဒီးတကိးန့ၣ်လီၤ. အဝဲန့ၣ်မ့ၢ်ဒၣ်တၢ်တခါလၢ ယအဲၣ်ဒိးပာ်ဖျါထီၣ် ဒီးဆူမဲာ်ညါတခါ ယအဲၣ်ဒိးပာ်ဖျါဝဲတနံၤညါအံၤ မ့ၢ်ဝဲဒၣ် ပကတဲလဲၣ်န့ၣ် အသီ 10 မ့ၢ်နီၤ, လါအ့ဖြ့ၣ်အသီ 10, ဒီးရခၢၣ်အသုးမုၢ်ဒိၣ်အနံၤအိၣ်ဖျဲၣ်န့ၣ် မ့ၢ်ဝဲဒၣ် 16 ဝီတဝီလီၤ. နမ့ၢ်ကွၢ်က့ၤလၢပှၤ 16 နံၣ်န့ၣ် မ့ၢ်ဒၣ်ပှၤကညီလၢပကတဲလၢ ဖဲလၢဂ့ၢ်ကဆူၣ်ဘိကမၣ်ထီၣ် ဒီးဆၢကတီၢ်ဖဲလၢပှၤကညီ ပှၤကိးလၢပှၤလ့ၣ်လိၣ်ထီၣ်ယါန့ၣ် ပှၤစုကပိာ်ထီထီၣ် ခီၣ်ကပိာ်ထီထီၣ်လီၤ. ဒီးအဝဲန့ၣ်န့ၣ် စံးဝဲဒၣ်တုၤလၢအဝဲန့ၣ်န့ၣ် အတၢ် ခီပညီန့ၣ် အသုးမုၢ်ဒိၣ်အနံၣ်ပှဲၤထီၣ်ဝဲဒၣ်န့ၣ် အဃိသတးန့ၣ် ထုးထီၣ်ဝဲဒၣ် ထုတ်ပြန်ကြေညာချက် ကျကျနနလီၤ. ဒီးအဝဲန့ၣ်အသုးအမှံလၢမ့ၢ်ဝဲဒၣ် TNLA မ့ၢ်ဂ့ၤ, ဒီး MND မ့ၢ်ဂ့ၤန့ၣ် ထုးထီၣ်ဝဲ, ဒီးတကတီၢ်ဃီန့ၣ် ပထံၣ်ဘၣ်လၢ ယီၤ ဒ်သိးယီၤအသုးမုၢ်ဒိၣ်န့ၣ်န့ၣ် ထုးထီၣ်ဝဲ, ဒီးလၢ KNDF နာ်က့န့ၣ် ထုးထီၣ်ဝဲဒီး စံးပတြၢၤဝဲဒၣ် AA လၢအမ့ၢ်ဝဲဒၣ် ခိၣ်နၢ်န့ၣ်မ့ၢ်ဝဲဒၣ်ခိၣ်နၢ်သးစၢ် ဒီးခိၣ်နၢ်န့ၣ်မ့ၢ်ဝဲဒၣ်ပှၤလၢ အအဲၣ်ထံကီၢ်ပှၤကလုာ်ဒီးခိၣ်နၢ်န့ၣ်မ့ၢ်ပှၤလၢအအိၣ်ဆၢထၢၣ်ဒီးထံဖိကီၢ်ဖိသ့ၣ်တဖၣ်န့ၣ်လီၤ. အဃိသတးန့ၣ်ဒီး အဝဲတဲဝဲဒၣ်ဒ်န့ၣ်မ့ၢ်နီၤ. အဃိသတးန့ၣ်ဒီး အဝဲတၢ်ဒုးန့ၣ် စးထီၣ်လၢ 102 ခု စစ်ဆင်ရေး န့ၣ် ဒုးဝဲဒၣ်န့ၣ်လဲၤသပှၢ်လီၤ. အဃိသတးန့ၣ် ပှၤပာ်လၤပာ်ကပီၤဒိၣ်မး, ဒီးပကွၢ်လၢသုးခိၣ်ထူမၠါန့ၣ်န့ၣ် အဝဲပှၤက့ၤဖိးလီၤက့ၤတၢ်ဂီၤလၢအတဲဝဲဒၣ်တခါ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 န့ၣ် တဲဝဲဒၣ်န့ၣ် တၢ်ကတိၤလၢအယကဲကတၢၢ်န့ၣ်အိၣ်ဝဲဒၣ်တဖျၢၣ်, တၢ်လၢ sovereign power ပကန့ၢ်ဘၣ်ဝဲဒၣ် ပကန့ၢ်ဘၣ်ဝဲဒၣ်ထံကီၢ်တၢ်စိတၢ်ကမီၤပှဲၤတုၤန့ၣ် ပလဲၤဃ့လၢပှၤဂၤအအိၣ်တဂၤမးန့ၣ်တၢ်တအိၣ်ဘၣ်, ဒီးပှၤတဂၤမးန့ၣ်တဟ့ၣ်ဘၣ်တကဲဘၣ်. ထဲတမံၤန့ၣ် ပကဘၣ်ဒုးန့ၢ်က့ၤအီၤလီၤန့ၣ် အဝဲတဲဖျါဝဲဒၣ်ဒ်န့ၣ်. ဒီးပှၤသံကွၢ်စ့ၢ်ကီးလၢအဝဲတဲဖျါစ့ၢ်ကီးလၢ ပကပၢတၢ်လၢတၢ်မနုၤအဝါဒ, ပကပၢတၢ်လၢ democracy ဧါ, ပကပၢတၢ်လၢ အဝဲန့ၣ်န့ၣ် socialist ဧါ, ပကပၢတၢ်လၢ communist ဧါ, ပကပၢတၢ်လၢမနုၤန့ၣ် သးတသ့ၣ်ညါဘၣ်. ထဲတမံၤန့ၣ် သးပၢတၢ်န့ၣ် ကဘၣ်မ့ၢ်တၢ်တခါလၢအဖိးမံဒီးထံဖိကီၢ်ဖိအတၢ်လိၣ်ဘၣ်, ဖိးမံဒီးသးပှၤကလုာ်အတၢ်လိၣ်ဘၣ်န့ၣ်လီၤ. တၢ်ဒုးလၢသးဒုးန့ၣ်မ့ၢ်ဒၣ်သးဒုးက့ၤ သးတမၤနၢၤအီၣ်ဃီၤတၢ်ဘၣ်, သးဒုးက့ၤသးမိၢ်ပၢ်ဖံဖု သးပုၢ်သးဝဲၢ် သးဖံသးဖု အဟီၣ်ခိၣ်ကပံာ် သးကၠီလိာ်ကၠီပၤဟီၣ်ခိၣ်ကပံာ်လၢ အိၣ်တ့ၢ်လၢဟီၣ်ခိၣ်ကဲထီၣ်ဒီးတုၤလၢခဲအံၤလီၤ. တမ့ၢ်လၢသးဒုးန့ၢ်တၢ်ဃ့ၢ်အတၢ်သီဘၣ်န့ၣ် အဝဲတဲဖျါထီၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီးပကွၢ်ကဒါက့ၤခဲအံၤန့ၣ် တနံၤညါအံၤန့ၣ် ပယီၤန့ၣ် ဟးခးတၢ်လၢကဘီယူၤဒ်သိးလၢစကဲအမကွဲးန့ၣ် ခးတလံ. အဃိသတးဒီးပှၤဘၣ်သံဘၣ်ပှၢ်ဒီဒီထၢလီၤ. အဃိသတးဒီးတနံၤညါအံၤတဂီၤညါအံၤ မူခိၣ်ကၠိလီၤ. တဲဘၣ်ယတၢ်ကစီၣ်ပှဲၤန့ၣ် မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးဂၤဒဲးတက့ၢ်. တၢ်ဘျုး.